Hello hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel. တနံၤညါအံၤဟီဒုန့ၣ် လါမ့ၤသီ 10 လၢယအိၣ်ဟါလီၤခီ တၢ်ကစီၣ်တၢတဘိ ယကတဲဝဲဒၣ် India ဒီး Pakistan အတၢ်ခးလိာ်သး အတၢ်ဂ့ၢ်တၢ်ပိာ်ထွဲန့ၣ်လီၤ. တၢ်ဂ့ၢ်အိၣ်ဝဲဒၣ်လၢ update သးစဲးဖိ ပကတဲန့ၣ်လီၤသးမ့ၢ်နီၤ, လဲၤတုၤဖဲလဲၣ်မၤဝဲဒ်လဲၣ်, မ့ၢ်အဘူးထီၣ်ညီလၢ ceasefire လံ အခဲခဲန့ၣ် အမဲရကၤကျဲၤတၢ်မ့ၢ်နီၤ, အမဲရကၤ foreign secretary, foreign secretary, no no, မ့ၢ်ဝဲ foreign secretary နီၤ, Marco Rubio န့ၣ် အဝဲဒၣ်လဲၤကျဲၤတၢ်မ့ၢ်နီၤ, ကတိၤဝဲတၢ်ဂ့ၢ်ဘၣ်ဃးလၢကီၢ်ခံဘ့ၣ်ဘၢၣ်စၢၤလၢ ကမၤဝဲဒၣ် ceasefire ဒီးဖဲမုၢ်ကအု ယကွၢ်ဝဲဒၣ်တၢ်ကစီၣ် few minutes ago လီၤနီၤ, few minutes ago မုၢ်ကအုန့ၣ် ယဒုးနဲၣ်ဝဲဒၣ်ဖဲအံၤ နထံၣ်ဧါ ဘၣ်မနုၤဃိလဲၣ်, အပူၤကွံာ်တသီခံသီသၢသီန့ၣ် ခးလိာ်သးဖးနးညါက့ၤ, ခးလိာ်သးနး, အဘူးကတၢၢ်ဖဲမဟါတနံၤန့ၣ်လီၤ. အသီ 10 ဂီၤခီန့ၣ်လီၤ. အဝဲ Pakistan ဒီး India ခးလိာ်သးဖးဆူညါ ပကတဲသးတၢ်တခါန့ၣ် တချုးလၢပတဲဘၣ်န့ၣ် ဘၣ်ဆၣ်န့ၣ် ဖဲမုၢ်ကအု few minutes န့ၣ် ယထံၣ်ဝဲဒၣ်လၢ Al Jazeera တၢ်ကစီၣ်မ့ၢ်ဂ့ၤ Reuters မ့ၢ်ဂ့ၤ လၢတၢ်ကစီၣ်သန့သဒ့စးတခါအံၤ ကွဲးဝဲဒၣ်နီၤ ခီဖျိသးလၢခဲခဲန့ၣ်နီၤ ပှၤကျဲၤတၢ် တဂၤလၢအသိၣ်မှံၤဒီးလၢအကျါန့ၣ် အမဲရကၤကျဲးစ့ၢ်ကီးဝဲဒၣ်အဃိန့ၣ် တဲဝဲဒၣ်လၢအပိၢ်စၢ်သိးလၢ India ဒီး Pakistan န့ၣ် အဝဲသ့ၣ်န့ၣ် agree ဝဲဒၣ်လၢ ceasefire တၢ်တဲလၢ ceasefire မ့ၢ်န့ၣ် တၢ်တကၠိၢ်တလီၢ်လီၤနီၤ, မ့ၢ်ကပတုာ်ဝဲပှဲၤသီလဲၣ် ပှဲၤနွံပှဲၤလါလဲၣ် တပတသ့ၣ်ညါဘၣ်, တမ့ၢ်လၢတၢ်ဒုးဝံၤတမ့ၢ်ဘၣ် ခးလိာ်သးဝံၤလံမ့ၢ်ဒၣ် ပြဿနာရှဲလံတမ့ၢ် တၢ်လၢ ceasefire မ့ၢ်န့ၣ် တၢ်တရှဲဘၣ်, ဘၣ်ဆၣ်န့ၣ် အိၣ်ဒၣ်လၢတၢ်ပတုာ်တကၠိၢ်တလီၢ်လီၤမ့ၢ်နီၤ တၢ်ခးန့ၣ်, ဒီးဖဲဖဲန့ၣ်ဒီး တဲဝဲဒၣ်လၢ ခံကပၤလၢဒ်ထံဖိကီၢ်ဖိကမျၢၢ်ဒ်သူၣ်ခုသးခုလီၤ, ဒီးဘၣ်မနုၤလဲၣ် တၢ်လၢတၢ်ဒုးတၢ်ယၤန့ၣ် ပှၤတမုာ်ဘၣ်ပှၤကညီနီတဂၤဘၣ်, ဒီးမ့ၢ်ခးကၠိခးကၠိလိာ်သးန့ၣ် ပှၤလၢအဘၣ်တူၢ်န့ၣ် ကမျၢၢ်ဖိလီၤ ဟံၣ်ဟးဂီၤ ဟံၣ်အူအီနီၤ ဘၣ်ဒိဘၣ်ထံးသ့ၣ်တဖၣ်န့ၣ် အဃိသတးန့ၣ်နီၤ အဝဲဝဲဒ်ပတဲန့ၣ်မးလၢ အဝဲမ့ၢ်သ့ၣ် agree က့ၤဖီခိၣ်ဒီး မ့ၢ်ကဲထီၣ်ဝဲဒၣ်ဒီး ကမ့ၢ်တၢ်သးခုဝဲဒၣ်လၢကမျၢၢ်ဖိအဂီၢ်ဒီး ထံကီၢ်ခံဘ့ၣ်လၢဒီး တၢ်ကက့ၤဘၣ်လီၤဘၣ်စးကအိၣ်ဝဲဒၣ်န့ၣ်လီၤနီၤ. ဘၣ်ဆၣ်သနာ်က့ဒီး တမူတကိးသ့ၣ် ဖဲဖဲန့ၣ် ယကတဲဝဲဒၣ်တၢ်ဂ့ၢ်ပိာ်ထွဲလၢတၢ်ဒုးတၢ်ယၤဖဲန့ၣ်တစဲးဖိနီၤ. ဒီးအဝဲ ယသ့ၣ်နီၣ်ထီၣ်ခဲခဲ ယကတဲဒၣ်တစဲးဖိမ့ၢ်နီၤ. ဘၣ်ဃးလၢ ယလဲၤဖးဝဲဒၣ် comment တစဲးဖိ, ဘၣ်မနုၤအဃိလဲၣ် ယတဖး comment ဖးယံာ်လံဒီး ပှၤတဲယၤမနုၤတဲယၤမတၤ ယတသ့ၣ်ညါဘၣ်. ဒီးပှၤနီၤတဲဝဲဒၣ် နတဲဒၣ်န့ၣ် နဘၣ်ဖး comment က့ ဘၣ်န့ၣ် နကဘၣ်ဘှီနသးအိၣ်ဒီဒူၣ်မး. အဃိသတး မ့ၢ်ဘၣ်ဘှီကျါဒီးဘှီလီၤ, ဘှီမ့ၢ်သ့ကျါဒီးဘှီ, ဘှီမ့ၢ်သ့ကျါဘၣ်ဒီးဘှီဘၣ်မ့ၢ်နီၤ. ဘၣ်မနုၤအဃိလဲၣ် တၢ်လၢပတဲတၢ်ကစီၣ်န့ၣ် တၢ်လၢပှၤတဲတၢ်ကစီၣ်ဒီးပှၤဂဲၤထံဝဲၤကီၢ်န့ၣ် အတဒ်သိးဘၣ်, နဆိကမိၣ်အဒ်သိး ပှၤညီနီၤ ကဆိကမိၣ်လၢတၢ်ဒ်သိးဘၣ် ယတသ့ၣ်ညါဘၣ်မ့ၢ်နီၤ. ဘၣ်ဆၣ်သနာ်က့လၢယတၢ်နၢ်ပၢၢ်န့ၣ် တၢ်လၢနတဲတၢ်ကစီၣ်န့ၣ် ပှၤလၢအမၤတၢ်ကစီၣ်နီၢ်နီၢ် journalist အကဲတၢ်တကျဲၤန့ၣ် လူၤတၢ်ကစီၣ်အကၢ်တဲဝဲနီၤ. တၢ်လၢပှၤမၤတၢ်ကစီၣ်န့ၣ် အိၣ်ဒီးထံမ့ၢ်နီၤ, တမ့ၢ်ဒ်သိးယၤခဲခဲဘၣ် ယဲန့ၣ် ယကွၢ်တၢ်ကစီၣ် ယလဲၤကနၣ်တၢ်ကစီၣ် ဘျီဒီးအတဲတၢ်မနုၤလဲၣ် ယဟဲဆ့ၣ်နီၤတဲ, အကဲကျိာ်ထံလီၤ, မ့ၢ်တဲလိၤန့ၣ် ကဲကျိာ်ထံလီၤမ့ၢ်နီၤ. အဃိန့ၣ်ဒီး ဆ့ၣ်နီၤတဲတၢ်ကစီၣ်ဒ်သိးယၤ နဆိဘၣ်နုာ်ထံနုာ်ကီၢ်နုာ်ထံကီၢ်ဂ့ၢ်နုာ်ထံတကီၢ်သဲး အတလိၣ်ဘၣ်. ဘၣ်မနုၤဃိလဲၣ် အဝဲဒၣ်ပကတဲလဲၣ်နီၤ တဲဝဲဒၣ်လၢ ခီပညီနတဲတၢ်ကစီၣ်န့ၣ် နမ့ၢ်တသ့ၣ်ညါဘၣ်ဃးလၢတၢ်ဂဲၤထံဂဲၤကီၢ်ထံကီၢ်သဲးဘၣ်န့ၣ် တလိၣ်နတဲဘၣ်. ယက့ၤကွၢ်ဒၣ်ဃဲးဃဲး ပှၤလၢအတဲတၢ်ကစီၣ်ကျၢၤန့ၣ် တမ့ၢ်ပှၤဂဲၤထံရူၢ်ကီၢ်သဲး တမ့ၢ်ပှၤနုာ်ထံနုာ်ကီၢ်နီတဂၤဘၣ်. ပှၤတဲတၢ်ကစီၣ်န့ၣ် ပှၤတဲတၢ်ကစီၣ်လီၤ. တၢ်လၢပှၤဂဲၤထံရူၢ်ကီၢ်သဲး ပှၤဂဲၤထံဂဲၤကီၢ်ကျၢၤန့ၣ် အဂဲၤထံကီၢ် ပှၤဒိၣ်န့ၣ်တဲတၢ်ကစီၣ်ဘၣ် တၢ်မ့ၢ်သးအိၣ်တဘျီတခီၣ်ဒီး အဝဲသ့ၣ်ဒုး interview သးလၢတၢ်ကစီၣ်သန့က့န့ၣ် အအိၣ်မ့ၢ်နီၤ. အဝဲန့ၣ် တၢ်လၢယနၢ်ပၢၢ်လၢအလီၤဆီလိာ်အသး အဃိဒီးမ့ၢ်အိၣ်ခိးလၢယၤ ယမ့ၢ်နၢ်ပၢၢ်ဝဲဒၣ်ထံရူၢ်ကီၢ်သဲး ယမ့ၢ်နၢ်ပၢၢ်ဝဲဒၣ်တၢ်ထံဂ့ၢ်ကီၢ်ဂ့ၢ်မး ယမ့ၢ်ဘၣ်တဲတၢ်ကစီၣ်ဒီး ဘၣ်သ့ၣ်ညါတစိၤညါတဲဘၣ်လၢၤဘၣ်. ပတီၢ်ဖဲညါအံၤဒုး တထီၣ်ဘးဘၣ်. ပက့ၤကွၢ်ဂ့ၤပပှၤကလုာ်နာ်က့န့ၣ် တမ့ၢ်လၢပဆိကမိၣ်စံးပှၤကလုာ်ဘၣ်. မ့ၢ်အနုာ်ထံကီၢ်ဂ့ၢ် အနုာ်ထံကီၢ်သဲးအိၣ်ပှဲၤဂၤလဲၣ်. အမ့ၢ်နုာ်ကန့ၣ် အတၢ်ပၢၢ်ဆၢကတံာ်တာ်နံၣ်ပှဲၤယၤ ဘၣ်ဆိကမိၣ်ယ့ၤ တမ့ၢ်လၢယတဲဆါဘၣ်မ့ၢ်နီၤ. အဃိသတးန့ၣ်ဒီး ဖဲလၢပသ့ၣ်ညါတစဲးဒီး ပကရှဲတစဲး ပှၤလၢအမ့ၢ်သ့ၣ်ညါအါတလၢကျါန့ၣ် အိၣ်ဃဲးဝံၤလီၤမ့ၢ်နီၤ. ဒီးပှၤလၢကနၣ်မ့ၢ်မုာ်ကျါဒီး ကနၣ် ကနၣ်မ့ၢ်မုာ်ကျါ တမ့ၢ်တၢ်န့ၣ် တၢ်မုာ်ဆူၣ်စ့ၢ်ကီးဘၣ်. အဝဲဒၣ်ယဲဒ်တဲလိၤလိၤလီၤထီဘိယတဲလီၤ. ယဟဲတဲတၢ်ကစီၣ်န့ၣ် တမ့ၢ်လၢယနုာ်ထံရူၢ်ကီၢ်သဲး ယသ့ယဘၣ် ယကဲသရၣ်မုၣ်ယကျၢၤဃိ ယဟဲတဲတမ့ၢ်ဘၣ်. ယတူၢ်လိာ်လၢပှၤမ့ၢ်တဲဝဲဒၣ်လၢ နၤန့ၣ် နနုာ်ထံရူၢ်ကီၢ်သဲး နနုာ်ထံကီၢ်အမ့ၢ် ဘၣ်မနုၤတၢ်ဂဲၤထံဂဲၤကီၢ် တၢ်စံၣ်ခြီကွဲးဆဲးကွဲးန့ၣ် နနၢ်ပၢၢ်အီၤကီရၣ် နနၢ်ပၢၢ်ကီ နနၢ်ပၢၢ်ဘၣ်ဒ်သိးယတဲလိၤ ယနၢ်ပၢၢ်ဘၣ် တၢ်မ့ၢ်သးနာ်က့ဒီး ခီဖျိသးလၢယ follow တၢ်ကစီၣ် တၢ်တဂၤအံၤမၤကဲအံၤ ကီၢ်တဘ့ၣ်မၤကဲအံၤ အ့ၣ်လိာ်သးကဲအံၤ အမၤမနုၤမၤမတၤ ပဟဲတဲလိာ်သးပတီၢ်ဖဲန့ၣ်လီၤမ့ၢ်နီၤ. တဘျီတခီၣ်လၢ record သ့ၣ်မနုၤသ့ၣ်ဒုးကဘၣ်အိၣ်ဘၣ်ထွဲဘၣ်ဃးဝဲဒၣ် documentary တၢ်စံၣ်စိၤကအိၣ်ဝဲဒၣ်လီၤ. အဝဲန့ၣ်တဲဒီးသီတဘျီ ယမ့ၢ်တဲပှၤကညီနီၤတဲဝဲဒၣ်လၢ တလိၣ်မၤလီၤတၢ်ဆၢကတီၢ်ဘၣ်. ဘၣ်ဆၣ်န့ၣ်ဘၣ်တဲမ့ၢ်နီၤ အဃိန့ၣ် နခွဲးဘၣ် ခွဲးမ့ၢ်ဘၣ်ကျါဒီးခွဲး ခွဲးမ့ၢ်ဘၣ်ကျါဒီးမၤစၢၤတသ့စ့ၢ်ကီးမ့ၢ်နီၤ. တၢ်လၢပှၤတဲတၢ်ကစီၣ်ဒီးပှၤဂဲၤထံရူၢ်ကီၢ်သဲးန့ၣ် အဝဲ different story မ့ၢ်နီၤ တမ့ၢ်တၢ်တခါဃီဘၣ်. အဃိသတးန့ၣ် ပကဆဲးတဲတၢ်ကစီၣ်န့ၣ်လီၤ. ဒီးတဲဝဲဒၣ်တနံၤညါအံၤမ့ၢ်နီၤ လၢအဝဲသ့ၣ်အိၣ်နီၤ လၢ India ဒီး Pakistan အိၣ်ဝဲဒၣ်လၢ Asia ကလံၤထံးမ့ၢ်ဧါ, အဝဲတၢ်ဆၢကတီၢ်လၢယအိၣ်န့ၣ် ကွၢ်ဘၣ်ဆၣ်န့ၣ် ယကတဲတ့ၢ်မး အသီ 10 ဂီၤခီလၢအဝဲသ့ၣ်တၢ်ဆၢကတီၢ်န့ၣ် India ခးဝဲဒၣ်မျိာ်ယဲၢ်ဖျၢၣ် လဲၤဃီၤဝဲဒၣ်ဆူ Pakistan ဒီး ဘၣ်ဆၣ်သနာ်က့န့ၣ် Pakistan အီၤဒ်န့ၣ် အဝဲခးဖိဖးဝဲဒၣ်န့ၣ် အဝဲဆဲးဝဲဒၣ်န့ၣ် ကလဲၤခးဝဲဒၣ်ထံတမၢၢ် အဆဲးဝဲဒၣ်လၢလဲၤခးဝဲဒၣ်ထံတမၢၢ် ဘၣ်ဆၣ်သနာ်က့န့ၣ် Pakistan တဲဝဲဒၣ်လၢအ defense န့ၣ် ခးဖိဖးဝဲဒၣ်န့ၣ် ဘၣ်ဆၣ်သနာ်က့အက့အခီတနီၤန့ၣ် လဲၤလီၤတဲာ်ဘၣ်ဝဲဒၣ်လၢကမျၢၢ်ထံဖိကီၢ်ဖိအဟံၣ်န့ၣ်လီၤ. ဒီးတၢ်စးထီၣ်ဝဲဒၣ်လၢအဝဲသ့ၣ်က့ၤခးလိာ်သးသၢသီလွံၢ်သီအံၤန့ၣ် တဲဝဲဒၣ်ပှၤလၢ Pakistan တခီပၤန့ၣ် တဲဝဲဒၣ်သံထီၣ်ဘးဝဲဒၣ်တစှၤန့ၢ်ဝဲဒၣ်အဂၤ 80 ဘၣ်န့ၣ်လီၤ. ဘၣ်မနုၤအါထီၣ်ဝဲဒၣ် အသံအါထီၣ်ဒီးဘၣ်ဒိန့ၣ် အါထီၣ်ဝဲဒၣ်တနံၤစဲးတနံၤစဲးမ့ၢ်နီၤ. အဃိသတးန့ၣ်ဒီး မ့ၢ်တဲအီၤဒ်ဒီး ပှၤဘၣ်ယိၣ်ဝဲဒၣ်လၢကီၢ်ခံဘ့ၣ်လၢာ်န့ၣ် ခီဖျိသးလၢအအိၣ်ဝဲဒၣ် nuclear အဃိန့ၣ် မ့ၢ်ကလဲၤထီၣ်ဘၣ်ဖုးဧါ. ဘၣ်ဆၣ်န့ၣ်ဒီး တၢ်ကစီၣ်တဲဝဲဒၣ်အပတီၢ်ထီၣ်န့ၣ်ယါတအိၣ်ဘၣ် ဒီးတအိၣ်ဘၣ်သ့သ့ဘၣ်မနုၤအဃိလဲၣ် ခဲကဲန့ၣ် ပှၤကျဲးနဲၣ်လၢအဝဲသ့ၣ်ခံဂၤန့ၣ် ကမၤဝဲဒၣ် ceasefire န့ၣ် လီၤဂာ်လၢ အအၢၣ်လီၤဝဲဒၣ်အပိၢ်စၢ်လံမ့ၢ်နီၤ. အဃိသတးန့ၣ်ဒီး အဝဲထံတမၢၢ်နီၤ လၢအဝဲဒၣ် Pakistan, sorry, India ခးဝဲဒၣ် လၢ Pakistan တခီပၤန့ၣ် ဒီး India ခးစ့ၢ်ကီးဝဲဒၣ် Pakistan အသုးကလံၤတၢ်လီၢ်မ့ၢ်နီၤ အ air base န့ၣ်သၢတီၤ air base သၢတီၤ ဘၣ်ဆၣ်လၢ Pakistan န့ၣ်နီၤ အဲၣ်ဒိးဒုးနဲၣ်ဝဲဒၣ်လၢဟီၣ်ခိၣ်ချၢ ဒီတဖျၢၣ်လၢ ယဂံၢ်မ့ၢ်စၢ် ယပှၤနီၣ်ဂံၢ်မ့ၢ်စှၤ ယသုးမ့ၢ်စှၤ ယစုကဝဲၤမ့ၢ်ဂံၢ်မ့ၢ်စၢ် ဘၣ်ဆၣ်သနာ်က့န့ၣ်နီၤ အဲၣ်ဒိးတဲဝဲဒၣ်လၢအီၤအီၤန့ၣ် အဒီသဒၢဝဲဒၣ်အထံအကီၢ်န့ၣ်ကနၤလီၤ. ဒီးလၢတဂီၤညါအံၤလီၤနီၤ ပတဲန့ၣ်မးလၢအသီတဆံဂီၤခီအံၤလီၤ လၢ India န့ၣ် ခးဃီၤဝဲဒၣ် Pakistan ဒီး Pakistan န့ၣ် တပျဲလၢၤဘၣ်ဒီးမၤကၣ်က့ၤ ခးကၣ်က့ၤမ့ၢ်နီၤ တပျဲဝဲဒၣ်ထဲလၢ India ခးတခီပၤဘၣ်. မ့ၢ်တဲန့ၣ် India ခးတသီခံသီသၢသီမး အဝဲခး ခးခိၣ်ခံဒီး အဝဲသ့ၣ်ခးလိာ်သးခံဂၤန့ၣ် ဆူၣ်ရၣ်မ့ၢ်နီၤ ဒ်သိးပတဲန့ၣ် ဒီးပထံၣ်ဘၣ်ဝဲဒၣ်လၢ တၢ် test ကွၢ်ဝဲဒၣ်တၢ်စုတၢ်ဝဲၤ zone ဒ်သိးပတဲန့ၣ်မ့ၢ်နီၤ India သူဝဲဒၣ် အမဲရကၤတၢ်စုတၢ်ဝဲၤ Russia တၢ် မ့ၢ်ဘၣ် India သူဝဲဒၣ် Russia အ defense သူဝဲဒၣ်ဒီးအဝဲ Europe France အကဘီယူၤနီၤ Rafale အံၤသ့ၣ်တဖၣ်န့ၣ်န့ၣ် လီၤလီၤတဲာ်ဒ်သိးပတဲန့ၣ်မ့ၢ်နီၤ ဒီးလၢမ့မ့ၢ်လၢ Pakistan ဒီးသူစ့ၢ်ကီးဝဲဒၣ်အမဲရကၤတၢ်စ့ သူစ့ၢ်ကီးဝဲဒၣ်တရူးတၢ်စ့ ခီဖျိသးလၢမဟါကအု ပတဲန့ၣ်လိာ်သး အဝဲ တၢ်ကစီၣ်တဲဝဲဒၣ်လၢ India န့ၣ် ခးလီၤတဲာ်ဝဲဒၣ် Pakistan ကဘီယူၤခံဘ့ၣ်လၢအကဲဝဲဒၣ် Pakistan အကဘီယူၤတဘ့ၣ် ဒီးအဝဲဒၣ်အမဲရကၤတၢ်တဘ့ၣ်န့ၣ်ယါ ဒ်သိးပတဲန့ၣ် သနာ်က့န့ၣ် Pakistan န့ၣ် ဂ့ၢ်လိာ်ဝဲဒၣ် ဂ့ၢ်လိာ်ဝဲဒၣ်လၢတမ့ၢ်ဘၣ် တဲဝဲဒၣ် India န့ၣ် အတဲတၢ်ကစီၣ် ခီပညီ fake news မ့ၢ်နီၤ အဲၣ်ဒိးတဲဝဲဒၣ်လၢတမ့ၢ်ဘၣ်မ့ၢ် တဲဝဲဒၣ်ပ ကဘီယူၤ F-16 တလီၤတဲာ်ဘၣ် တဲဝဲဒၣ်ဒ်န့ၣ် အန့ၣ်ခါဒ်ဒီး ပတသ့ၣ်ညါလၢၤစ့ၢ်ကီးဘၣ် ယဲလၢယ follow ဝဲဒၣ်တၢ်ကစီၣ်အဖီခိၣ်န့ၣ်ဒီး ကဲလၢအဝဲဒၣ် Afghanistan အကဘီယူၤလၢမ့ၢ်ဝဲဒၣ် F-16 တဘ့ၣ်နီၤ ဒီးလၢအကစၢ်ကဘီယူၤန့ၣ်တဘ့ၣ်လၢအတ့ဝဲဒၣ်မဟါကီးဒီးဝဲမ့ၢ်ကလဲၤသးပ့ၤနီၣ်လံ သနာ်က့န့ၣ် မ့မ့ၢ်လၢကဘီယူၤ F-16 တဘ့ၣ်န့ၣ်အီၤန့ၣ် Pakistan တဲဝဲဒၣ်လၢတမ့ၢ်ဘၣ်ဒီး India တဲဝဲဒၣ် fake news န့ၣ်လီၤ. ဒီးဘၣ်ထွဲဘၣ်ဃးဒီးပိာ်ထွဲထီၣ်အခံလၢ ကဘီယူၤ F-16 န့ၣ် တမူတကိးသ့ၣ် ပကထံၣ်ဘၣ်ဝဲဒၣ်လၢ ဒ်သိးပတဲသးမဟါကအု သုမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ အဝဲဒၣ် အမဲရကၤန့ၣ် တြီဝဲဒၣ်လၢ Pakistan န့ၣ် နပှ့ၤဝဲဒၣ်ကဘီယူၤ F-16 န့ၣ် နလဲၤခးတၢ်ဒီး အသိၣ်မှံၤတသ့ဘၣ် စံးတၢ်န့ၣ် India မ့ၢ်ဘၣ် အမဲရကၤအသိၣ်မှံၤ မ့ၢ်မဟုတ်လဲၣ် အဝဲ India ကဲအမဲရကၤသိၣ်မှံၤမ့ၢ်နီၤ အဃိန့ၣ် နလဲၤခးတသ့ဘၣ် ဒီးတမ့ၢ်ထဲ India ဘၣ်နီၤ ကယဲၢ်မ့ၢ်ဝဲဒၣ်အမဲရကၤသိၣ်မှံၤန့ၣ် Pakistan ပှ့ၤဝဲဒၣ်အမဲရကၤကဘီယူၤ F-16 န့ၣ် ခးဝဲဒၣ်ယသိၣ်ယမှံၤတန့ၢ်ဘၣ်နီၤ နကခးန့ၢ်ဝဲဒၣ်ထဲပှၤပူထီၣ်လီၤထီၣ်ဖီၣ်တစုဝဲ ဖိလၢအဝဲဘၣ်တၢ် sanction အီၤ ဘၣ်တၢ် ban အီၤနီၤ လၢအကဲဝဲဒၣ်အမဲရကၤဒုၣ်ဒါသ့ၣ်တဖၣ်န့ၣ် နသူန့ၢ်နခးန့ၢ် တမူတကိးသ့ၣ် ပမ့ၢ်က့ၤဆိကမိၣ်မ့ၢ်နီၤ ပပှ့ၤထီၣ်ကဘီယူၤဒီတဘ့ၣ်ညါ ပဒုၣ်ပဒါဟီဒုဒီး မ့ၢ်ဘၣ်ကဒီးလၢအမဲရကၤသိၣ်မှံၤန့ၣ် ပသူကဒီးဝဲဒၣ်အမဲရကၤကဘီယူၤန့ၣ်မးန့ၣ် မ့ၢ်အသၣ်ထီၣ်ဧါ နဆိကမိၣ် ဒီးကဘီယူၤ F-16 တဘ့ၣ်တဘ့ၣ်တဘ့ၣ် တဆံခံဆံတဘးခံဘးတမ့ၢ်ဘၣ် အပှ့ၤဒိၣ်န့ၢ်ဝဲဒၣ်တရူးကဘီယူၤဒံး လၢတၢ်ဂ့ၢ်စဲးန့ၣ်အဃိန့ၣ် လၢလီၢ်ခံန့ၣ် Pakistan အဝဲဆၢတဲာ်လီၤအသးလၢ လဲၤပှ့ၤက့ၤဝဲဒၣ်တရူးအတၢ်စုတၢ်ဝဲၤအါထီၣ်မ့ၢ်နီၤ ဒ်သိးမ့ၢ်တရူးဟီန့ၣ် တတြီဘၣ် နက့ၤကွၢ်ဝဲဒၣ် India နာ်က့ နက့ၤကွၢ်စၢၤဝဲ India နာ်က့န့ၣ် အပီဒီး Russia စ့ၢ်ကီးလီၤ ဒ်သိးပတဲန့ၣ် အပှ့ၤဝဲဒၣ် Russia S-400 အသူဝဲဒၣ်လၢ defense ဒီသဒၢဝဲဒၣ်မူကပိာ်လိၤ ဒ်သိးပတဲသးမဟါသုမ့ၢ်သ့ၣ်နီၣ်မ့ၢ်နီၤ မ့မ့ၢ်လၢ Pakistan န့ၣ် သူဝဲဒၣ် PHL-03 လၢအကဲဝဲဒၣ်တရူးတၢ် ဒီးနမ့ၢ်က့ၤကွၢ်ဒီးတရူးဒီး Russia ဒီး အဒီသဒၢမုၢ်စ့ၢ်ကီးလီၤ. အဝဲသ့ၣ်မ့ၢ်ပာ်ပနီၣ်ဝဲဒၣ်တၢ်သိၣ်တၢ်သီဒ်သိးအမဲရကၤ တၢ်သိၣ်တၢ်သီလၢပှၤမ့ၢ်ပှ့ၤတၢ်စုတၢ်ဝဲၤန့ၣ် ခးဝဲဒၣ်ယသိၣ်ယမှံၤတန့ၢ်ဘၣ် နဆိကမိၣ်ပှၤခံဂၤခးဘၣ်လိာ်သး ခးဘၣ်ဘၣ်. ဘၣ်မနုၤဃိလဲၣ်လၢနဂၤန့ၣ် သူတရူးတၢ်လၢဂၤဒီးသူဝဲဒၣ် Russia တၢ် ခးလိာ်သးသ့ဘၣ်နီၤ တၢ်သိၣ်တၢ်သီမ့ၢ်အိၣ်ဝဲဒၣ်ဒ်သိးလၢအမဲရကၤပာ်လီၤဃာ်ဝဲဒၣ်န့ၣ် ဘၣ်မနုၤလၢအမဲရကၤဒီးပာ်လီၤဃာ်ဝဲဒၣ်တဲာ်တဲာ်လီၤ ထံကီၢ်လၢအဆါန့ၢ်ဝဲဒၣ်အကဘီယူၤတၢ်စုတၢ်ဝဲၤသ့ၣ်တဖၣ်န့ၣ် အိၣ်ဒီး limit မ့ၢ်နီၤ မ့မ့ၢ်ဘၣ်ဃးလၢအမဲရကၤသိၣ်မှံၤနခးတန့ၢ်ဘၣ် နမ့ၢ်ခးဒီးလီၢ်ခံန့ၣ် တၢ်တစဲး ဘၣ်မနုၤလၢနပှ့ၤဝံၤလံန့ၣ် ပှၤက follow နၤလၢ နကဘၣ်ကွၢ်ထွဲဝဲဒၣ်နတၢ်စုတၢ်ဝဲၤ ပတဲဒၣ်ဒိကဘီယူၤမ့ၢ်နီၤ ကဘီယူၤ F-16 န့ၣ် နကလိၣ်ဘၣ်မ့ၢ်အ spare ဘ့ယၤ မ့ၢ်အမနုၤအမတၤနီၤ ဘျီဒ်န့ၣ် အဝဲဒၣ် technique သ့ၣ်တဖၣ်န့ၣ်နီၤ အဝဲပှၤကကွၢ်ထွဲနခံ ပှၤက follow နၤဒံး, နမ့ၢ်တကနၣ်ဝဲတၢ်သိၣ်တၢ်သီသ့ၣ်တဖၣ်န့ၣ် လၢလီၢ်ခံန့ၣ် နပှၤကဘီယူၤဘ့ၣ်န့ၣ် ဝံၤဒံးဝံၤလီၤ, နမ့ၢ်လိၣ်က့ၤ spare ဘ့ၣ် နမ့ၢ်လိၣ်ဘၣ်ဝဲဒၣ် technical support လၢလီၢ်ခံန့ၣ် ပှၤတ follow ပှၤတကနၣ်ဃုာ်နၤလၢၤဘၣ်. အဃိန့ၣ် ကကဲတၢ်ကလီကလီလီၤ. ဒီးလၢလီၢ်ခံန့ၣ် ဒ်သိးပတဲန့ၣ်မ့ၢ်နီၤ လၢထံကီၢ်အါဘ့ၣ်န့ၣ် တူၢ်ဘၣ်ဝဲဒၣ်လၢတၢ်ဒ်အံၤအဖီခိၣ်န့ၣ် ပမ့ၢ်သ့ၣ်နီၣ်ထီၣ်က့ၤလၢ Egypt န့ၣ် တမူတကိးသ့ၣ်န့ၣ် သ့ၣ်နီၣ်ထီၣ်ဒီးယၤလၢ Egypt န့ၣ် အအဲၣ်ဒိးမၤဂ့ၤထီၣ်ဝဲဒၣ်တၢ်စုတၢ်ဝဲၤပတီၢ်ဒ်လီၢ်ကီဝဲဒၣ်အမဲရကၤနာ်က့န့ၣ် အမဲရကၤတဆါန့ၢ်အီၤဘၣ်. ဘၣ်မနုၤဃိလၢအမဲရကၤတပျဲဝဲဒၣ်လၢ အဝဲဒၣ်ထံကီၢ်လၢအအိၣ်ဝးတရံးဝဲဒၣ်အံၣ်စရ့လး ဒီးမ့ၢ်ဝဲဒၣ်အံၣ်စရ့လးဒုၣ်ဒါလၢညါမ့ၢ်ဂ့ၤ ခဲမ့ၢ်ဂ့ၤန့ၣ် အမဲရကၤတဆါန့ၢ်ဝဲဒၣ်တၢ်စုတၢ်ဝဲၤလၢဂ့ၤန့ၢ်ဝဲဒၣ်အံၣ်စရ့လးနီတဘျီဘၣ် ဒ်သိးပတဲန့ၣ်မ့ၢ်နီၤ. အဃိသတးဒီး ပထံၣ်ဘၣ်ဝဲဒၣ်ခဲကဲမုၢ်မဆါတနံၤညါအံၤလၢ အဝဲဒၣ် တၢ်ကစီၣ်ပာ်ဖျါဝဲဒၣ်လၢတရူးန့ၣ် အမၤကဲလၢတံဆါဝဲဒၣ်စုကဝဲၤန့ၣ် ထီၣ်ဝဲဒၣ်လၢတၢ်ဂ့ၢ်ဝဲအံၤလီၤ. No limit လီၤ. ဒ်သိးပတဲန့ၣ် နမ့ၢ်မၤဝဲဒၣ် limit ဒ်သိးခဲခဲန့ၣ် Pakistan သူကဘီယူၤ J-10 တန့ၢ်ဘၣ်. အဝဲခးတၢ်ဒီး India န့ၣ်နီၤ. India သူဝဲဒၣ်အကစၢ်ကဘီယူၤ သူဝဲဒၣ် Prasat ကဘီယူၤ ဒ်သိးပတဲန့ၣ်မ့ၢ်နီၤ တသ့ဘၣ်. အဃိသတးန့ၣ် မ့ၢ်က့ၤကွၢ်တရူးဒီး Russia ဒုဒီး အဝဲဒီသိဒီမှံၤလီၤ. အဃိန့ၣ် တၢ်သိၣ်တၢ်သီမ့ၢ်အိၣ်အံၤန့ၣ် သုတန့ၢ်ဘၣ်. လၢတၢ်ဂ့ၢ်ကဲန့ၣ်အဃိန့ၣ် ထံကီၢ်အိၣ်ဝဲဒၣ်တဘျုးဘ့ၣ်လၢခဲခဲန့ၣ် အဝဲသ့ၣ်ကဘၣ် ကလဲၤ မၤဘၣ်လိာ်ဖိးဒ့က့ၤဝဲဒၣ် အတၢ်ပှ့ၤဝဲဒၣ်စုကဝဲၤလၢထံကီၢ်သ့ၣ်တဖၣ်န့ၣ်နီၤ. အဃိန့ၣ်ဒီး အမဲရကၤစုကဝဲၤဂ့ၤ လီၢ်ကီပှ့ၤဒံးပှ့ၤဒံး ဒီးအဃိန့ၣ်န့ၣ် နဒုၣ်ဒါ တၢ် Pakistan ဒီး India ဒီးဒုၣ်ဒါမ့ၢ်ဧါ ဒုၣ်ဒါဒီးအဃိသတးဒီး နလဲၤပှ့ၤဝဲဒၣ်အမဲရကၤတၢ်စုတၢ်ဝဲၤဒီး နလဲၤခးဝဲဒၣ် India တန့ၢ်ဘၣ် လၢမုၢ်တနံၤနမ့ၢ်အ့ၣ်လိာ်သးဒီးအ့ၣ်လိာ်သးအဒိခဲခဲမ့ၢ်နီၤ. ဒီးခဲခဲကမၤဒၣ် ceasefire နာ်က့ဆူမဲာ်ညါ ပှဲၤသီလီၤကအ့ၣ်လိာ်ဒီးသး ဆူမဲာ်ညါပှဲၤနံၣ်လီၤကခးလိာ်သး you never know. အဃိသတးန့ၣ်ဒီး အဝဲဒၣ် Pakistan ဒီးအတၢ်တကဲးဒိၣ်ဒိၣ်လၢၤဘၣ် ဒီးအဝဲလဲၤပှ့ၤအါထီၣ်ဝဲဒၣ်လၢတရူးစုကဝဲၤဒ်သိးပတဲသးမ့ၢ်နီၤ. အဝဲအံၤလၢ India တခီပၤန့ၣ် အဝဲရှဲပၠးဝဲဒၣ်လၢခးလီၤဒၣ်လၢ Pakistan တၢ်လီၢ်သူဝဲဒၣ်ကဘီယူၤမတၤ သနာ်က့ အဝဲဒၣ် India ဒီးတဲဝဲဒၣ်လၢခးဝဲဒီးတဲဝဲဒၣ်ကဘီယူၤ F-16 ဘ့ၣ်န့ၣ်လၢ Pakistan ဒီးတတူၢ်လိာ်ဝဲဘၣ် တမ့ၢ်ဘၣ်မ့ၢ်နီၤ. ဘၣ်မနုၤလဲၣ် Pakistan တဲဝဲဒၣ်လၢယတသူဘၣ် ဘၣ်ဆၣ်သနာ်က့ဒီးသ့ၣ်ညါဘၣ်နီၤ အဘၣ်ဖဲလဲၣ်ခးကမၣ်ဖဲလဲၣ်ပတကျၢၤဘၣ်နာ်က့ India ဒီး တဲဝဲဒၣ်ဒ်န့ၣ် Pakistan ဒီးတဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့ဒီး Pakistan တခီပၤန့ၣ် တဲဝဲဒၣ်လၢဝဲဒၣ်ပဒီသဒၢဝဲဒၣ် ပမူကပိာ်လိ ပဒီသဒၢဝဲဒၣ်ပထံပကီၢ်ဖိ ပဒုးနဲၣ်ဝဲဒၣ်ပတၢ်စုတၢ်ဝဲၤလၢပခးပိၢ်ဖးဝဲဒၣ် India ခးဒၣ်လဲၤလူၤဆှၢကီး drone ဆှၢကီးမနုၤမတၤ drone အကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးအံၣ်စရ့လး drone ဒ်သိးပတဲန့ၣ်မ့ၢ်နီၤ. အဃိသတးန့ၣ် India ဒီး Pakistan ခးလိာ်သးအခါန့ၣ် ကဲထီၣ်ဝဲဒၣ် showroom တခါလၢ မတၤမတၤတၢ်စုတၢ်ကဝဲၤသ့ၣ်တဖၣ်န့ၣ် လဲၤပၠးထီၣ်ဘၣ်အသးဖဲန့ၣ် အစကံန့ၣ် အိၣ်ဖျါထီၣ်ဝဲဒၣ်မ့ၢ်နီၤ. အိၣ်ဖျါထီၣ်ဝဲဒၣ်လၢတၢ်ဒုးပျီခဲတဘျီန့ၣ်လီၤ. ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် ဖျါသးလၢခဲကနံၣ်အကလီၤကယၤဝဲဒၣ်က့ ဘၣ်ဆၣ်သနာ်က့ ပက follow ဝဲဒၣ်ဒ် မ့ၢ်အဝံညီတဲာ်တဲာ်ဧါ မ့ၢ်အတဝံဘၣ်. ဘၣ်မနုၤလၢ India အီၤဒ်န့ၣ် တဲဝဲဒၣ်လံနီၤ လၢယဆၢတဲာ်လီၤဝဲဒၣ်လၢ တၢ်ကဲထီၣ်သးတနံၤဖဲ April 22 သီ တၢ်လဲၤခးဝဲဒၣ် tourist သံဝံၤလီၢ်ခံန့ၣ် India န့ၣ် ဆၢတဲာ်လီၤသး ကြေညာ ဝဲဒၣ်လၢ ကဘၣ်လူၤဖီၣ် ကဘၣ်လူၤမၤသံဝဲဒၣ် ပှၤပကိးဝဲဒၣ်လၢ အဝဲဒၣ် resistance force လၢအဝဲဟဲခးတၢ် တဘျီညါအဖှဲးတရၢန့ၣ် လၢအသံလၢအပျၢ်န့ၣ် ကဘၣ်မၤလီၤနီၤ အၢၣ်လီၤတၢ်လံအဃိန့ၣ် ကဘၣ်မၤလီၤ ဘၣ်ဆၣ်သနာ်က့ဒီး ခးတၢ်လဲၤလူၤနာ်က့ Pakistan တခးဆၢခးဆၢ ဖဲမဟါကတနံၤန့ၣ်နီၤ ဒ်သိးပတဲန့ၣ် Pakistan ခိၣ်နၢ်သ့ၣ်တဖၣ်ဒီးလၢသုးခိၣ်သုးနၢ် general သ့ၣ်တဖၣ်န့ၣ် အိၣ်ဖှိၣ်ဒီးတဲသကိးဘၣ်လၢ nuclear အဂ့ၢ်န့ၣ်လီၤ. ဘၣ်မနုၤအဃိလဲၣ် တၢ်အဝဲသ့ၣ်ကမၤတၢ်မံၤမံၤန့ၣ် တသီခံသီဆဲးတဲာ်မးန့ၣ် အဝဲဒၣ် India ခးဝဲသ့ၣ်မးဒီး သၢသီသီမး အဝဲသ့ၣ်က့ၤခးခိၣ်ခံကဒါခးဆၢဝဲဒၣ် India နၤခးယၤခးဒ်သိးပတဲန့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီးဖဲလၢ few minutes ago ယတဲန့ၣ်မ့ၢ်နီၤ ယထံၣ်ဘၣ်ဝဲဒၣ်လၢ အဝဲဒၣ် Marco Rubio America Defense, no, no, America Foreign Secretary မ့ၢ် Foreign Minister သ့ၣ် Foreign တဂၤန့ၣ်မ့ၢ်နီၤ အဝဲကတိၤတၢ် လဲၤကျဲၤဝဲဒၣ်လၢကီၢ်ခံဘ့ၣ်န့ၣ် သုတဒုးအိၣ်ထီၣ်ဝဲဒၣ်တၢ်ပြဿနာဒိၣ်ထီၣ်လဲၢ်ထီၣ်တဂ့ၤန့ၣ်လီၤ. ဒီးဖျါသးလၢပှၤခံကပၤလၢာ်န့ၣ် အၢၣ်လီၤဝဲဒၣ်န့ၣ်လီၤ. အၢၣ်လီၤမ့ၢ်ညီကဲန့ၣ် ယၤတကိညါနီၤ ဘၣ်မနုၤအဃိလဲၣ် တၢ်ပထံၣ်ဘၣ်လၢ တၢ်ဒုးတၢ်ယၤဖဲလဲၣ်ဖဲလဲၣ်န့ၣ် အဝဲ အါတက့ၢ်ဒၣ်လူကၠံတပီၢ်အိၣ်အ UN န့ၣ် မၤတၢ်တသ့ဘၣ် ဒ်သိးပတဲမ့ၢ်နီၤ. ခဲခဲန့ၣ် အဝဲဒၣ် အမဲရကၤန့ၣ် ဘၣ်ဟူးထီၣ်ဟူးထီၣ်လၢကစၢ် လၢတဘၣ်ခီဖျိဝဲဒၣ် UN ဘၣ် တဘၣ်ခီဖျိဝဲဒၣ် မတၤဒု ကရၢကရိဘၣ်လဲၤလၢကစၢ်ဒီး ဘၣ်မနုၤအဃိ အဒိၣ်လံမ့ၢ်နီၤ ကီၢ်အမဲရကၤဒီးအဒိၣ်ကတၢၢ်ဖဲန့ၣ်လီၤ. အဃိသတးဒီးဖျါသးလၢပှၤခံအနၢ်လိၤကစီဒီလၢအၢၣ်လီၤဝဲဒၣ်လၢကမၤဝဲဒၣ် ceasefire န့ၣ်လီၤ. ဒီးကမၤပှဲၤသီ detail သ့ၣ်တဖၣ်န့ၣ် ပကနၣ်ထွဲဒီးခံထံၣ်ဒီး ဒီးပကဟဲ update န့ၣ်လီၤ. အဝဲဘၣ်ဃးဝဲဒၣ်လၢ Pakistan ဒီး India န့ၣ် ခးလိာ်သးဝဲဒၣ်အသီပှဲၤအံၤ ပိာ်ထွဲဒီး follow ဝဲလၢလွံၢ်သီ ဒီး သံဝဲဒၣ်တဂၤနီၢ် 50 ဘၣ် ဒီးဘၣ်ဒိစ့ၢ်ကီးတဘျုးဂၤ တၢ်ဂီၤအိၣ်ဝဲဒၣ်ဒိၣ်ဒိၣ်ထၢ ပာ်ဖျါဝဲဒၣ်နခးစုကဝဲၤ ယခးစုကဝဲၤ ဒ်သိးပတဲလိာ်သးအသိးန့ၣ်မ့ၢ်နီၤ. သနာ်က့ဒီးတၢ်လၢ ceasefire တခါန့ၣ် ပဘၣ်ကနၣ်ထွဲတက့ၢ်လီၤ. ဒီးအမ့ၢ်ဘှ့ၣ်ဒီးအမ့ၢ်ဝံၤန့ၣ် မ့ၢ်တၢ်လၢအဂ့ၤလီၤ တမူတကိးသ့ၣ်တမုာ်ဘၣ် တၢ်ဒုးတၢ်ယၤန့ၣ်မ့ၢ်နီၤ အဝဲ ကဲထီၣ်တၢ်ကိၢ်တၢ်ဂီၤဒီး ပှၤထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ဘၣ်ရဲၣ်ကျဲၤတၢ်နာ်က့န့ၣ် ဘၣ်ကိၢ်ဘၣ်ဂီၤက့ၤ ဒီးအဂၤတမံၤအီၤဒုဒီး ထံကီၢ်ခံဘ့ၣ်လၢာ်န့ၣ် အအိၣ်ဝဲဒၣ်ဒီး nuclear န့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်မး အဃိသတးန့ၣ် အဝဲသ့ၣ်န့ၣ် မ့ၢ်အၢၣ်လီၤသးမ့ၢ်ညီကဲန့ၣ် ကနၣ်မ့ၢ်လိၤ ညီဒိၣ်မးကဲ မ့ၢ်တလီၤဂာ်ဝဲဒၣ် Putin ဘၣ်န့ၣ် ဘၣ်လံ Putin ဒၣ်တၢ်မၤဝဲဒၣ် ceasefire တမုာ်မုာ် မၤဝဲဒၣ်တၢ်ပတုာ်တၢ်ခးတမုာ်မုာ် မၤတၢ်ပတုာ်တၢ်ခးလီၤစိၤလီၤထီတမုာ်မုာ် နီၢ်တခါဝဲန့ၣ်အကီ အဃိသတးဒီးအဝဲ လၢပ update သးတကဲးတမှဲနီၤ ဘၣ်ထွဲဘၣ်ဃးဝဲဒၣ်ဒီး India ဒီး Pakistan အတၢ်ခးလိာ်သး တၢ်ကစီၣ်တၢ်ပိာ်ထွဲန့ၣ်လီၤ. တၢ်ဘျုးကိးဂၤဒဲး ပကထံၣ်လိာ်သးဟဲကအုလၢအဝဲဒၣ် အံၣ်စရ့လးနီၤ, ခဲကနံၣ်န့ၣ် အံၣ်စရ့လးကီၢ်ခိၣ် Netanyahu န့ၣ် ဂဲၤပျုၢ်သူၣ်ဂဲၤနီၤ, ဘၣ်မနုၤဃိလဲၣ် ပကတဲလိာ်သးဟဲကအု အဝဲ Houthis ခးကဒီးဝဲဒၣ်အံၣ်စရ့လးကဘီယူၤပျီအသီတဘျီဒီးလံ, အဃိဒီးခဲကနံၣ်န့ၣ် တၢ်မနုၤကမၤသးလဲၣ် ပကတဲလိာ်သးဟဲကအုမ့ၢ်နီၤ, အဃိန့ၣ် တၢ်ဘျုးကိးဂၤဒဲး ပကထံၣ်လိာ်သး.